နံၤလၢအဂ့ၤကိးဂၤဒဲး, ယွၤကလုၢ်ယွၤကထါလၢတနံၤညါအံၤ ပကမၤလိဝဲဒၣ်အခိၣ်တီမ့ၢ်ဝဲဒၣ် နသ့ၣ်ညါကစၢ်ယ့ၣ်ၡူးဧါ. တၢ်လၢကစၢ်ယ့ၣ်ၡူးတဂၤအံၤ မ့ၢ်ဝဲဒၣ်မတဂၤလဲၣ်. ပှၤဂီၢ်မုၢ်သ့ၣ်တဖၣ် ဟဲဒိကနၣ်ဝဲဒၣ် အတၢ်စံၣ်တဲၤတဲလီၤတၢ်ဒီး ပှၤသ့ၣ်တဖၣ်အံၤသၣ်ဖဲနီၣ်က့ၤတၢ်ခဲလၢာ်ခဲဆ့လီၤ. ဒီးပှၤဂီၢ်မုၢ်သ့ၣ်တဖၣ် ဒိကနၣ်ဝဲဒၣ်ယ့ၣ်ၡူးတၢ်စံၣ်တဲၤတဲလီၤတၢ်ဒီး အသၣ်ဝံၤသးတအိၣ်လၢၤဘၣ်. အသ့ၣ်သၣ်ဖဲနီၣ်က့ၤလၢကဘၣ်အီၣ်မ့ၤဘၣ်အီထံဂ့ၤလီၤ. ဒီးတကးဒံးဘၣ် ပှၤမုၣ်ပှၢ်တဂၤအံၤ ဟဲဒၢအီၣ်ထံလၢထံကမျၢၢ်ဒီး အဝဲထံၣ်ဝဲဒၣ်ယ့ၣ်ၡူးဒီး အသၣ်ဖဲနီၣ်က့ၤအထံဒီးက့ၤဝဲဒၣ်ဒီး အထံဒၢတပာ်ဝဲဒၣ်ဘၣ်လီၤ. အဃိန့ၣ် မ့ၢ်ယ့ၣ်ၡူးတဂၤမ့ၢ်ဝဲဒၣ်မတဂၤလဲၣ်. ပှၤသုးဖိသ့ၣ်တဖၣ်အံၤ အဟဲဖီၣ်ဝဲဒၣ် တၢ်ဒိးန့ၢ်ဘၣ်တၢ်ကလုၢ်လၢကဘၣ်ဟဲဖီၣ်ယ့ၣ်ၡူး, ဒီးဟဲလၢယ့ၣ်ၡူးအိၣ်ဒီး ဒိကနၣ်ဝဲဒၣ်ယ့ၣ်ၡူးအတၢ်စံၣ်တဲၤတဲလီၤတၢ်ဒီး အသၣ်ဖဲနီၣ်က့ၤလၢအသ့ၣ်ဘၣ်ဟဲဖီၣ်ယ့ၣ်ၡူးဒီးက့ၤဝဲဒၣ်ဒီး ယ့ၣ်ၡူးတပာ်ဝဲဒၣ်စ့ၢ်ကီးဘၣ်လီၤ. ဒီးပှၤသုးဖိသ့ၣ်တဖၣ်အံၤတဲဝဲဒၣ်လၢ ပှၤတဲဒၣ်ယံာ်ယံာ် ပတနၢ်ဟူပူနီတဘျီဘၣ်. ဒီးတကးဘၣ်ဒံးဘၣ် ပှၤမၤအီၣ်ညၣ်ဖိသ့ၣ်တဖၣ်အံၤ နၢ်ဟူဒီးယ့ၣ်ၡူးအကလုၢ်ဒီး ယ့ၣ်ၡူးတဲပိာ်ထီၣ်ယခံ, ဒီးပှၤသ့ၣ်တဖၣ်အံၤပာ်တီၢ်က့ၤအညၣ် ပာ်တီၢ်က့ၤအချံသ့ၣ် ခဲလၢာ်ခဲဆ့ဒီးပိာ်ထီၣ်ဝဲဒၣ်ယ့ၣ်ၡူးတဂၤအံၤခံလီၤ. ဒီးပှၤပိာ်မုၣ်အိၣ်ဝဲဒၣ်တဂၤလၢ အဒိးန့ၢ်ဘၣ်တၢ်ဆါအနံၣ်လါယံာ်ဝဲဒၣ်မးလီၤ. ဒီးအလိၣ်ဘၣ်သးလၢယ့ၣ်ၡူးမၤဘျါက့ၤအီၤဒီး ဟဲထီၣ်ဘၣ်ဝဲဒၣ်ယ့ၣ်ၡူးအကူအကၤ, ဒီးထီၣ်ဘၣ်ယ့ၣ်ၡူးအကူအကၤဝံၤလီၤဒ်န့ၣ် အတၢ်ဆါန့ၣ် လီၤမၢ်က့ၤဝဲဒၣ်သတူၢ်ကလာ်လီၤ. ပှၤအိၣ်ဝဲဒၣ်တဂၤ နကိဒံမုး ဟဲဝဲဒၣ်လၢမုၢ်နၤဃီ ဟဲထံၣ်လိာ်သးဒီးယ့ၣ်ၡူး တဲသကိးတၢ်ဘၣ်ဃးဒီးလၢမူခိၣ်ဘီမုၢ်အဂ့ၢ်အကျိၤ, ဟဲဝဲဒၣ်လၢယ့ၣ်ၡူးအိၣ်ဒီးသံကွၢ်ဝဲဒၣ်, ဒ်သိးယကဒိးန့ၢ်ဘၣ်တၢ်မူထူယိာ်အဂီၢ်မ့ၢ် ယကဘၣ်မၤမနုၤလဲၣ်, လၢပအိၣ်မူလၢဟီၣ်ခိၣ်ချၢတဖျၢၣ်အံၤမ့ၢ် အခီပညီမ့ၢ်ဝဲဒၣ်မနုၤလဲၣ်, ဟဲသံကွၢ်ဒီးယ့ၣ်ၡူးလီၤ. ဟီၣ်ခိၣ်ချၢမုၢ်မဆါတနံၤညါအံၤ ပှၤအါဒံအါဂၤသ့ၣ်တဖၣ်အံၤ ပိာ်ဝဲဒၣ်ယ့ၣ်ၡူး, ဒီးပှၤသ့ၣ်တဖၣ်အံၤန့ၣ် ပှၤကိးဝဲဒၣ်လၢပှၤခရံာ်ဖိသ့ၣ်တဖၣ်လီၤ. ဒီးပသ့ၣ်ညါဝဲဒၣ်တနံၤညါအံၤန့ၣ် ယ့ၣ်ၡူးန့ၣ် မ့ၢ်ဝဲဒၣ်အမူဝဲဒၣ်လီၤ. ဒီးပသ့ၣ်ညါဝဲဒၣ်လၢ ယ့ၣ်ၡူးန့ၣ် အမၤနၢၤဝဲဒၣ်တၢ်သံလီၤ. ဒီးတနံၤညါအံၤ ယအဲၣ်ဒိးကွဲမုာ်ပဝဲသ့ၣ်တဖၣ်အံၤကိးဂၤဒဲးလၢ ပကဃုသ့ၣ်ညါအါထီၣ်ဝဲဒၣ်ယ့ၣ်ၡူးအဂ့ၢ်အကျိၤ ခီဖျိလၢယွၤအကလုၢ်ယွၤကထါလီၤ. ယ့ၣ်ၡူးဟဲအိၣ်လၢဟီၣ်ခိၣ်ချၢန့ၣ် ပသ့ၣ်ညါဝဲဒၣ်အီၤန့ၣ်မ့ၢ်ဝဲဒၣ်ပှၤကညီတံတံနီၢ်နီၢ်လီၤ. ယၤကိာ်ခိၣ် 4 ဆၢဖိ 6 န့ၣ် တဲဝဲဒၣ်လၢ ယ့ၣ်ၡူးန့ၣ် တၢ်ဘှံးအသးလီၤ. ပပှၤကညီ ပမ့ၢ်လဲၤတၢ်က့ၤတၢ် ပမ့ၢ်လီၤဘှံးန့ၣ် နၤဒီးယၤပတူၢ်ဘၣ်ဝဲဒၣ် ပလီၤဘှံးပလီၤတီၤသ့ဝဲဒၣ်. ဒ်န့ၣ်အသိး ယ့ၣ်ၡူးန့ၣ် မ့ၢ်ဝဲဒၣ်ပှၤကညီတံတံနီၢ်နီၢ်တဂၤအဃိန့ၣ် အလီၤဘှံးဝဲဒၣ်ဒ်သိးနၤဒီးယၤလီၤ. မးသဲခိၣ် 4 ဆၢဖိ 2 န့ၣ် တဲဝဲဒၣ်လီၤ တၢ်သၣ်ဝံၤအသးလီၤ. ယ့ၣ်ၡူးအဒုၣ်တၢ်အီၣ် အနံၤ 40 မ့ၢ်နီၤ, အနၤ 40 ဆၢကတီၢ်ဝံၤဒီး အသၣ်ဝံၤသးလီၤ. နၤဒီးယၤ ပမ့ၢ်တအီၣ်ဘၣ်တၢ်ဘၣ် တသီတကးဘၣ်မ့ၢ်နီၤ, 6 နၣ်ရံၣ် နၣ်ရံၣ် 10 န့ၣ် ပလီၤဘဲဝဲဒၣ်လီၤ. ဒ်န့ၣ်အသိး ယ့ၣ်ၡူးန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်ပှၤကညီတံတံနီၢ်နီၢ်တဂၤအဃိန့ၣ် အဝဲဒၣ်န့ၣ်လီၤဘဲဝဲဒၣ်လီၤ. မးသဲခိၣ် 4 ဆၢဖိ 1 န့ၣ် တဲဝဲဒၣ်လၢ ဘၣ်တၢ်လံပစီအီၤလၢမိၢ်ကီၤလံၢ်လီၤ. နၤဒီးယၤ ပအိၣ်လၢဟီၣ်ခိၣ်ချၢအံၤ ဒ်သိးမိၢ်ကီၤလံၢ်လံပစီနၤဒီးယၤ ဒ်သိးပကမၤတၢ်အၢအဂီၢ်, ဒ်န့ၣ်အသိး ယ့ၣ်ၡူးအိၣ်လၢဟီၣ်ခိၣ်ချၢဆၢကတီၢ်ခါန့ၣ် တၢ်လံပစီဘၣ်ဝဲဒၣ်အီၤစ့ၢ်ကီးလီၤ. ယိၤဟၣ်ခိၣ် 11 ဆၢဖိ 35 န့ၣ် ယ့ၣ်ၡူးအမဲာ်ထံလီၤဝဲဒၣ်လီၤ. ဖဲနသူၣ်ဘၣ်ဖှီၣ်သးဘၣ်ဖှီၣ်ဆၢကတီၢ်ခါ နမဲာ်ထံယွၤလီၤဝဲဒၣ်အသိးန့ၣ် ယ့ၣ်ၡူးန့ၣ် မ့ၢ်ဝဲဒၣ်ပှၤကညီ ဒ်သိးနၤယၤအဃိန့ၣ် အမဲာ်ထံန့ၣ်လီၤဝဲဒၣ်လီၤ. ယိၤဟၣ်ခိၣ် 14 ဆၢဖိ 9 န့ၣ် တဲဝဲဒၣ်ဒ်အံၤလီၤ. ပှၤလၢအထံၣ်ဘၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. တနံၤ ယွၤ ကစၢ်ယ့ၣ်ၡူးအပျဲၢ်အဘီၣ်မ့ၢ်ဝဲဒၣ်စီၤဖံလံး, စီၤဖံလံးဟဲဝဲဒၣ်လၢအအိၣ်ဒီးတဲဝဲဒၣ်, ကစၢ်ဧၢ, ယအဲၣ်ဒိးထံၣ်ဝဲဒၣ်ပၢ်ကစၢ်ယွၤလီၤ. ဒီးယ့ၣ်ၡူးကစံးတဲဘၣ်အီၤဒ်လဲၣ်န့ၣ်, ပှၤလၢထံၣ်ယၤန့ၣ် မ့ၢ်ဒ်သိးအထံၣ်ဝဲဒၣ်ယွၤလီၤ. ဒီးကစၢ်ယ့ၣ်ၡူးန့ၣ် မ့ၢ်ဝဲဒၣ်ယွၤ, ပသ့ၣ်ညါဝဲဒၣ်လံလၢအီၤန့ၣ် မ့ၢ်ဝဲဒၣ်ပှၤကညီတံတံနီၢ်နီၢ် ခီဖျိလၢအသၣ်ဝံၤသးသ့, အလီၤဘဲသၣ်ဝံၤသး, ဒီးတကးဒံးဘၣ် တၢ်လံပစီဘၣ်ဒ်သိးနၤဒီးယၤ အမဲာ်ထံလီၤမ့ၢ်နီၤ. ပမ့ၢ်ကွၢ်ဝဲဒၣ်ယိၤဟၣ်ခိၣ် 10 အဆၢဖိဒီး 33 န့ၣ် လံာ်စီဆှံတဲဝဲဒၣ်ဒ်အံၤလီၤ. ဒီး လၢနမ့ၢ်ပှၤကညီဘၣ်ဆၣ်ဒီး နပာ်နသးလၢယွၤန့ၣ်အဃိလီၤ. ဖဲကစၢ်ယ့ၣ်ၡူးခရံာ်အိၣ်လၢဟီၣ်ခိၣ်ချၢအဆၢကတီၢ်ခါန့ၣ် ပှၤအါဒံအါဂၤသ့ၣ်တဖၣ်န့ၣ် အဲၣ်ဒိးကူၣ်သံအီၤ ကူၣ်သံအီၤန့ၣ်လၢတၢ်ဂ့ၢ်မနုၤလဲၣ်, လၢအမၤတၢ်ဂ့ၤအဃိ ပှၤအဲၣ်ဒိးကွံာ်အီၤလၢလၢၢ်ဧါ. မ့မ့ၢ်တခီတမ့ၢ်ဘၣ်. အမ့ၢ်ဝဲဒၣ်ပှၤကညီတံနီၢ် ဒီးပာ်သးဒ်သိးယွၤအဃိ ပှၤအဲၣ်ဒိးကူၣ်သံအီၤလီၤ. မ့ၢ်ဒ်န့ၣ် ယ့ၣ်ၡူးတဂၤအံၤ ဟဲလီၤဝဲဒၣ်လၢမူခိၣ် ဒီးနဲၣ်ပာ်ဖျါထီၣ်ဝဲဒၣ် တၢ်လၢယွၤန့ၣ်လီၤဂာ်တၢ်ဒ်သိးမနုၤလဲၣ်. ဒီးပသ့ၣ်ညါဝဲဒၣ်မ့ၢ်နီၤ, အဟဲလၢဟီၣ်ခိၣ်ချၢတဖျၢၣ်အံၤန့ၣ် အပာ်ဖျါထီၣ်ဝဲဒၣ်ယွၤအတၢ်သကဲးပဝး, ဒီးအဟဲလၢဟီၣ်ခိၣ်ချၢတဖျၢၣ်အံၤန့ၣ် အနဲၣ်ပာ်ဝဲဒၣ်ပှၤကလုာ်သ့ၣ်တဖၣ် ဘၣ်မနုၤဃိလဲၣ်န့ၣ် ပှၤအါဒံအါဂၤသ့ၣ်န့ၣ် ဆိကမိၣ်တၢ်လၢကစၢ်ယွၤန့ၣ် အိၣ်လၢမူခိၣ်, နၤဒီးယၤပကမၤတၢ်ကမၣ်စ့လဲၣ်, နၤဒီးယၤဖဲပမၤတၢ်ကမၣ်ဆၢကတီၢ်ခါန့ၣ် အဝဲဒၣ်န့ၣ်ကဖျ့ဝဲလၢနီၣ်လဲၣ်လီၤ. ပှၤအါဒံအါဂၤဆိကမိၣ်ဝဲဒၣ်လၢ ကစၢ်ယွၤန့ၣ် မ့ၢ်ဝဲဒၣ်ပှၤတဂၤလၢ အိၣ်ခိးပှၤလၢကဖျ့ပှၤ ဒီပုၢ်ဝဲၢ်သ့ၣ်တဖၣ်ဧၢ, ယိၤဟၣ်ခိၣ် 17 ဆၢဖိ 5 န့ၣ် လံာ်စီဆှံတဲဝဲဒၣ်နၤဒီးယၤဒ်အံၤလီၤ. ဒီးခဲကနံၣ်အံၤ ပၢ်ဧၢ, ဒုးလၤဒုးကပီၤယၤလၢနကစၢ်ဒၣ်နဲ လၢတၢ်လၤကပီၤလၢအအိၣ်ဒီးယၤ လၢယအိၣ်ဒီးနၤလၢဟီၣ်ခိၣ်တချုးကဲထီၣ်ဒံးဘၣ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်တချုးဟဲအိၣ်ဖျဲၣ်လီၤ ဒ်ဖိသၣ်တဂၤ ဒီးပှၤကညီတချုးဟဲလီၤလၢဟီၣ်ခိၣ်ချၢဒံးဘၣ်န့ၣ် ကစၢ်ယ့ၣ်ၡူးန့ၣ် အိၣ်ပာ်စၢၤလၢမူခိၣ်န့ၣ်လံ. တဲဝဲဒၣ်ဒ်လဲၣ်, လၢယအိၣ်ဒီးနၤလၢဟီၣ်ခိၣ်တချုးကဲထီၣ်ဒံးဘၣ်, ဟီၣ်ခိၣ်တဖျၢၣ်လၢနၤဒီးယၤတချုးကဲထီၣ်ဒံးဘၣ်န့ၣ် ယ့ၣ်ၡူးန့ၣ် အိၣ်ပာ်စၢၤဝဲဒၣ်လံ. အဃိန့ၣ် ပသ့ၣ်ညါဝဲဒၣ် တချုးဟဲအိၣ်ဖျဲၣ်လီၤလၢဘ့းသလ့ဟ့ၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အိၣ်ပာ်စၢၤဝဲဒၣ်လံ. ဒီးလံာ်စီဆှံတဲဝဲဒၣ်နၤဒီးယၤလၢ ယ့ၣ်ၡူး တၢ်ကိးအီၤလၢယွၤမ့ၢ်နီၤ အကဲထီၣ်ပှၤကညီ, လံာ်စီဆှံတဲဝဲဒၣ်နၤဒီးယၤဒ်လဲၣ်. ယိၤဟၣ်ခိၣ် 1 အဆၢဖိ 14 တဲဝဲဒၣ်ဒ်အံၤလီၤ. ဒီးတၢ်ကလုၢ်န့ၣ် ကဲထီၣ်လၢတၢ်ညၣ်, ဒီးလၢပှဲၤဒီးအတၢ်ဘျုးတၢ်ဖှိၣ်, ဒီးတၢ်မ့ၢ်တၢ်တီ, ဒီးတၢ်အိၣ်ဆိးဝဲလၢပ, ဒီးအိၣ်ဆိးဝဲလၢပကျါ, ဒီးပထံၣ်ဘၣ်အလၤကပီၤ လီၤဂာ်လၢပၢ်အဖိခွါတဂၤဃီအလၤကပီၤလီၤ. ယွၤတဂၤလၢအဲၣ်ဝဲဒၣ်နၤဒီးယၤ အဲၣ်ဒိးအိၣ်ဒီးပှၤ, ဟဲလီၤလၢဟီၣ်ခိၣ်ချၢဟံးန့ၢ်ဝဲဒၣ်နၤဒီးယၤပဖံးပညၣ်, ဒီးလံာ်စီဆှံတဲဝဲဒၣ် တၢ်လၢပှဲၤဝဲဒၣ်ဒီးတၢ်ဘျုးတၢ်ဖှိၣ်, ဒီးမ့ၢ်ဝဲဒၣ်တၢ်မ့ၢ်တၢ်တီစ့ၢ်ကီးလီၤ. ဒီးယွၤအလၤကပီၤန့ၣ် အိၣ်ဖျါထီၣ်ဝဲဒၣ်ခီဖျိလၢကစၢ်ယ့ၣ်ၡူးခရံာ်လီၤ. နသကိးမ့ၢ်အိၣ်ဝဲဒၣ်တဂၤ တဲဝဲဒၣ်နၤ, ယၤအံၤန့ၣ် ယမ့ၢ်ဝဲဒၣ်ယွၤလီၤ. မ့ၢ်ဟဲတဲနၤန့ၣ် နသးပူၤနကတူၢ်ဘၣ်စဲလဲၣ်. ယသကိးတဂၤအံၤဒီးမ့ၢ်ပျုၢ်လံဟီဧါ, နသးပူၤကအိၣ်ဝဲဒၣ်စ့ၢ်ကီးလီၤ. မ့မ့ၢ်တခီ နမ့ၢ်တဲဝဲဒၣ်လၢ နသကိးတဂၤအံၤပျုၢ်လီၤ နမ့ၢ်တနာ်ဘၣ် နကဆိကမိၣ်နဟဲလံၣ်အီၣ်ယၤလီၤ. မ့မ့ၢ်တခီ နသကိးတဂၤအံၤတပျုၢ်ဘၣ် မ့ၢ်တလံၣ်အီၣ်နၤဘၣ်ဒီး တၢ်လၢအတဲဝဲဒၣ်ယၤ ယမ့ၢ်ဝဲဒၣ်ယွၤလီၤန့ၣ် ပနာ်ဝဲဒၣ်သ့ဝဲဒၣ်လၢအတဲဒၣ်န့ၣ်ဘၣ်ဝဲဒၣ်လီၤ. ပကကွၢ်ဝဲဒၣ် ပှၤလၢထံၣ်ပူဝဲဒၣ်ယ့ၣ်ၡူး လၢအနီၢ်ကစၢ်မဲာ်ချံသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်. ဘၣ်ဃးဒီးယ့ၣ်ၡူးလၢ အဝဲသ့ၣ်ထံၣ်ဝဲဒၣ်လၢဟီၣ်ခိၣ်တဖျၢၣ်အံၤ ဘၣ်ဃးဒီးအတၢ်သ့ၣ်ညါ အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပှၤသ့ၣ်တဖၣ်တဲဝဲဒၣ်ဒ်လဲၣ်. ဘၣ်မနုၤအဃိလဲၣ်. မုၢ်မဆါတနံၤညါအံၤ နၤဒီးယၤ ပတထံၣ်ပူယ့ၣ်ၡူးလၢပကစၢ်မဲာ်ချံဘၣ်. အဃိန့ၣ် ပှၤလၢထံၣ်ပူဘၣ်ဃးလၢအမဲာ်ချံသ့ၣ်တဖၣ်န့ၣ် တဲဝဲဒၣ်ယ့ၣ်ၡူးအဂ့ၢ်အကျိၤဒ်လဲၣ် ပကဖးကွၢ်ဝဲဒၣ်ဖဲဖဲအံၤမ့ၢ်နီၤ. လူၤကၣ်ခိၣ် 2 ဆၢဖိ 46, 47. ဒီးတၢ်မၤအသးလၢသၢနံၤပူၤကွံာ်ဒီး ထံၣ်န့ၢ်အီၤ အိၣ်လၢတၢ်လုၢ်ဟံၣ်ပူၤ, ဆ့ၣ်နီၤဝဲလၢသရၣ်သ့ၣ်တဖၣ်အသးကံၢ်ပူၤ, ဒီးကနၣ်အကလုၢ်, ဒီးသံကွၢ်တၢ်လီၤ. ဒီးမ့ၢ်အတၢ်ကူၣ်သ့, ဒီးအတၢ်စံးဆၢတၢ်သတးဒီး ပှၤနၢ်ဟူဝဲတဖၣ်န့ၣ် ပာ်သးကမၢကမၣ်ခဲလၢာ်လီၤ. ယ့ၣ်ၡူး ဖဲအနီၢ်ဆံးဆံးဖိခါ လဲၤဝဲဒၣ်လၢဝ့ၢ်ယရူၤၡလ့ၣ် ဖဲတၢ်လုၢ်ဟံၣ်အပူၤန့ၣ် သရၣ်ဒိၣ်သမါဒိၣ်သ့ၣ်တဖၣ်လၢသ့ၣ်ညါဝဲဒၣ်ယွၤအကလုၢ်ယွၤအကထါသ့ၣ်တဖၣ်န့ၣ် တဲဝဲဒၣ် ပှၤတဂၤအံၤ အတၢ်ကူၣ်သ့အတၢ်စံးဆၢသ့ၣ်တဖၣ်အံၤန့ၣ် လီၤကမၢကမၣ်ဝဲဒၣ်ပှၤသ့ၣ်တဖၣ်အသး. ခီပညီန့ၣ် ပှၤလၢထံၣ်ပူဘၣ်အီၤလၢဖိသၣ်ဖိတဂၤန့ၣ် တဲဝဲဒၣ် အပှဲၤဝဲဒၣ်တၢ်ကူၣ်ဘၣ်ကူၣ်သ့သပှၢ်ကတၢၢ်လီၤ. အတၢ်စံးဆၢသ့ၣ်တဖၣ်န့ၣ် တမ့ၢ်ဝဲဒၣ်ယိယိဖိဘၣ်. ဒီးတကးဒံးဘၣ် အသမူထီၣ်က့ၤလီၢ်ခံမး ပှၤလၢထံၣ်ဘၣ်အီၤလၢမဲာ်ချံသ့ၣ်တဖၣ်န့ၣ် တဲဝဲဒၣ်ဘၣ်ဃးဒီး အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်. လူၤကၣ်အခိၣ် 24 အဆၢဖိ 27 ဒီး 32 န့ၣ် တဲဝဲဒၣ်ဒ်အံၤလီၤ. ဒီးမၤဆိဝဲလၢစီၤမိၤၡ့, ဒီးလၢဝံခဲလၢာ်, ဒီးဒုးနဲၣ်ဖျါထီၣ်တၢ်ကွံာ်အသးခဲလၢာ် ဘၣ်ဃးဒီးအကစၢ်ဒၣ်ဝဲလီၤ. ဒီးအဝဲသ့ၣ်စံးလိာ်သးအသးသကိးဒီးသကိးလၢ အဝဲဒၣ်ကတိၤတၢ်ဒီးပှၤလၢကျဲ, ဒီးဒုးနဲၣ်တၢ်ကွဲးအသးအဂ့ၢ်အပီၢ်ဒီး ပသးဂဲၤဆူၣ်ထီၣ်လၢပပူၤတမ့ၢ်ဘၣ်ဧါ. ကစၢ်ယ့ၣ်ၡူးခရံာ် အကဘၣ်သံသးလီၤ, အကဘၣ်ဒိးသံသးလၢပှၤဟီၣ်ခိၣ်ဖိအဂီၢ်, ဒီးအကက့ၤသမူထီၣ်ဝဲဒၣ်လီၤ. ဝံတၢ်ကွဲးသးသ့ၣ်တဖၣ်န့ၣ် အိၣ်ဖျါထီၣ်ဝဲဒၣ်, အတချုးသံဘၣ်ဒီးအတဲဘၣ်ဝဲဒၣ်အပျဲၢ်ဘီၣ်သ့ၣ်တဖၣ်, မ့မ့ၢ်တခီ အပျဲၢ်ဘီၣ်သ့ၣ်တဖၣ်န့ၣ် တနာ်ဝဲဒၣ်ဘၣ်. ဒီးဖဲတၢ်ပျၢ်ထီၣ်အီၤဝံၤလီၢ်ခံန့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် သူၣ်ဟးဂီၤသးဟးဂီၤဒီး ဟးက့ၤဝဲဒၣ်လၢကျဲလီၤ. ဒီးဖဲန့ၣ် ယ့ၣ်ၡူးလီၣ်ဖျါထီၣ်အသးဒီး ဖးသိၣ်လိဝဲဒၣ်လံာ်စီဆှံ, ဝံတၢ်ကွဲးသး စီၤမိၤၡ့တၢ်ကွဲးသးသ့ၣ်တဖၣ်န့ၣ်, ဝံတၢ်ကွဲးသးဘၣ်ဃးဒီးယ့ၣ်ၡူး တၢ်ကမၤသးဒီးအီၤဒ်လဲၣ်န့ၣ် ယ့ၣ်ၡူးက့ၤဟ့ၣ်လီၤဝဲဒၣ် သိၣ်လိန့ၢ်ဝဲဒၣ်အဝဲသ့ၣ်လံာ်စီဆှံအဆၢကတီၢ်ခါန့ၣ်, ပှၤလၢနၢ်ဟူဝဲဒၣ်အတၢ်သိၣ်လိသ့ၣ်တဖၣ်န့ၣ် အသးဂဲၤဆူၣ်ထီၣ်လၢအဝဲသ့ၣ်ပူၤလီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်, ယ့ၣ်ၡူးတဂၤအံၤန့ၣ် အမ့ၢ်ဝဲဒၣ် ပှၤတဂၤလၢ ပှၤကညီနီၢ်နီၢ်, ဒီးတကးဒံးဘၣ် ကိးလီၤသးလၢယွၤစ့ၢ်ကီးလီၤ. ဒီးတၢ်လၢယွၤန့ၣ် အလံၣ်အီၣ်တၢ်သ့ဧါ. တံတူးခိၣ် 1 ဆၢဖိ 2 တဲဝဲဒၣ်လၢ ယွၤလၢအကတိၤတၢ်ကဘျံးကဘျၣ်တသ့ဘၣ်. တၢ်လၢယွၤန့ၣ် လ့ၤတက့ၤလံၣ်အီၣ်လီ ကတဲတၢ်ကတိၤကဘျံးကဘျၣ်လ့ၤတက့ၤတသ့ဝဲဒၣ်ဘၣ်လီၤ. အဃိန့ၣ် ယ့ၣ်ၡူးန့ၣ် ကိးလီၤသးလၢယွၤစ့ၢ်ကီးဧါ. မးသဲခိၣ် 7 အဆၢဖိ 28 ဒီး 29 န့ၣ် လံာ်စီဆှံတဲဝဲဒၣ်နၤဒီးယၤဒ်အံၤလီၤ. ဒီးတုၤယ့ၣ်ၡူးမၤဝံၤအတၢ်ကတိၤဒီး တၢ်မၤအသးလၢပှၤဂီၢ်မုၢ်တဖၣ်န့ၣ် ပာ်အသးကမၢကမၣ်လၢအသိၣ်တၢ်သိၣ်တၢ်သီ အသိၣ်တၢ်သိၣ်တၢ်သီအဃိလီၤ. အဂ့ၢ်ဒ်အံၤ, သိၣ်က့ၤသီက့ၤအီၤဒ်ပှၤအိၣ်ဒီးအစိအကမီၤ, ဒီးတမ့ၢ်ဘၣ်ဒ်ပှၤလၢကွဲးလံာ်တဖၣ်အသိးဘၣ်. ယ့ၣ်ၡူးသိၣ်သီလီၤတၢ် စံၣ်တဲၤတဲလီၤတၢ်ဆၢကတီၢ်ခါန့ၣ် ပှၤလၢဒိကနၣ်တၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လီၤ. ပှၤတဂၤအံၤသိၣ်သီတၢ်န့ၣ် ပှဲၤဝဲဒၣ်ဒီးတၢ်စိတၢ်ကမီၤလၢယွၤလီၤ. မးသဲခိၣ် 8 ဆၢဖိ 27 ပသ့ၣ်ညါဝဲဒၣ်ဒ်လဲၣ်. ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ယွၤန့ၣ် ပသ့ၣ်ညါသ့ဝဲဒ်လဲၣ်. တဲဝဲဒၣ်မး ကလံၤသီၣ်ဂီၤဒီးပီၣ်လဲၣ်န့ၣ် ဒိကနၣ်မးအကလုၢ်လဲၣ်. ယ့ၣ်ၡူးဒီးအပျဲၢ်ဘီၣ်သ့ၣ်တဖၣ် လဲၤဒၣ်လၢချံပူၤဆၢကတီၢ်ခါန့ၣ်မ့ၢ်နီၤ, လဲၤပီဟဲလီၤဝဲဒၣ်, ဒီးယ့ၣ်ၡူးန့ၣ် တဲဒၣ်တဘျီဃီဒီး ကလံၤလၢပီသ့ၣ်တဖၣ်န့ၣ်မ့ၢ်နီၤ လီၤမၢ်က့ၤဝဲဒၣ်လီၤ. ယ့ၣ်ၡူးအိၣ်ဝဲဒၣ်ဒီးအစိအကမီၤလၢန့ဆၢၣ်သ့ၣ်တဖၣ်န့ၣ် ဒိကနၣ်ဝဲဒၣ်အကလုၢ်လီၤ. ဧ့ၤဘြံၤခိၣ် 4 ဆၢဖိ 15 ပှၤဟီၣ်ခိၣ်ဖိသ့ၣ်တဖၣ်ကိးဂၤဒဲး မၤတၢ်ဒဲးဘး, မ့မ့ၢ်တခီ တၢ်လၢယွၤန့ၣ် မၤတၢ်ဒဲးဘးတသ့ဘၣ်. လံာ်စီဆှံတဲဝဲဒၣ် အဂ့ၢ်ဒ်အံၤ, ပအိၣ်ဒီး, ဧ့ၤဘြံၤခိၣ် 4 ဆၢဖိ 15 တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်ခိၣ်လၢအသးကညီၤ ပဂံၢ်စၢ်ဘါစၢ်တသ့ဘၣ်န့ၣ်တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး ဒ်ပဝဲအသိးန့ၣ်ဘၣ်ဆၣ်ဒီး အတၢ်ဒဲးဘးတအိၣ်ဘၣ်. ယ့ၣ်ၡူးတဂၤအံၤ ပသ့ၣ်ညါအီၤလၢအမ့ၢ်ဝဲဒၣ်ယွၤ ခီဖျိလၢအတမၤတၢ်ဒဲးဘးနီတဘျီဘၣ်. ယ့ၣ်ၡူးတဂၤအံၤ ပသ့ၣ်ညါအမ့ၢ်ဝဲဒၣ်ယွၤ ခီဖျိလၢန့ဆၢၣ်သ့ၣ်တဖၣ်န့ၣ် ဒိကနၣ်ဝဲဒၣ်အကလုၢ်လီၤ. ဒီးတကးဒံးဘၣ် စံၣ်တဲၤတဲလီၤတၢ်သိၣ်သီသ့ၣ်တဖၣ်န့ၣ် ပှဲၤဝဲဒၣ်ဒီးတၢ်စိတၢ်ကမီၤအဃိ ပသ့ၣ်ညါအီၤသ့ဝဲဒၣ်အမ့ၢ်ဝဲဒၣ်ယွၤနီၢ်နီၢ်တဂၤလီၤ. မၤတၢ်ခိၣ် 3 ဆၢဖိ 15 န့ၣ် ပသ့ၣ်ညါဝဲဒၣ်လၢ အဂဲၤဆၢထၢၣ်က့ၤဝဲဒၣ်လၢတၢ်သံလီၤ. ခီပညီန့ၣ် နၤဒီးယၤ ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် ပဘၣ်သံဝဲဒၣ်ဒီး ပမၤနၢၤတၢ်သံတသ့ဘၣ်. မ့မ့ၢ်တခီ ယ့ၣ်ၡူးန့ၣ် ဂဲၤဆၢထၢၣ်က့ၤလၢတၢ်သံ ခီပညီန့ၣ် အမၤနၢၤဝဲဒၣ်တၢ်သံအဃိန့ၣ် ပသ့ၣ်ညါဝဲဒၣ်လၢအီၤန့ၣ်မ့ၢ်ဝဲဒၣ် ယွၤနီၢ်နီၢ်တဂၤလီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ပသ့ၣ်ညါဝဲကစၢ်ယ့ၣ်ၡူးခရံာ်န့ၣ် အမ့ၢ်ဝဲဒၣ်ယွၤနီၢ်နီၢ်တဂၤ, ခီဖျိလၢအမၤနၢၤတၢ်သံ, ခီဖျိလၢအိၣ်ဒီးတၢ်စိတၢ်ကမီၤလၢ န့ဆၢၣ်သ့ၣ်တဖၣ်ဒိကနၣ်အကလုၢ်လီၤ. ဒီးပကွၢ်ဝဲဒၣ်မးသဲခိၣ် 9 ဆၢဖိ 6 န့ၣ် တဲဝဲဒၣ်ဒ်အံၤလီၤ. ဘၣ်ဆၣ်ဒီး ဒ်သိးသုကသ့ၣ်ညါပှၤကညီဖိခွါအံၤ အိၣ်ဒီးအစိကမီၤလၢဟီၣ်ခိၣ်ချၢလၢအပျၢ်တၢ်ဒဲးဘးလီၤ. ပှၤဟီၣ်ခိၣ်ဖိလၢဟီၣ်ခိၣ်ချၢအံၤ တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ပှၤအါဒံအါဂၤသ့ၣ်တဖၣ်န့ၣ် ပျၢ်နတၢ်ဒဲးဘး ယတၢ်ဒဲးဘးလံတက့ၢ်တသ့ဘၣ်. မ့မ့ၢ်တခီ, ယ့ၣ်ၡူးအိၣ်ဝဲဒၣ်ဒီးတၢ်စိတၢ်ကမီၤလၢ ပျၢ်နတၢ်ဒဲးဘး ပျၢ်ဝဲဒၣ်ယတၢ်ဒဲးဘးသ့ဝဲဒၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤဝဲဒၣ် ယ့ၣ်ၡူးတဂၤအံၤမ့ၢ်ဝဲဒၣ် ပှၤကညီတံၢ်နီၢ်တဂၤ, အမ့ၢ်ဝဲဒၣ်ယွၤတံၢ်နီၢ်တဂၤ, ပသ့ၣ်ညါခီဖျိဝဲဒၣ်လၢ အတၢ်တၢ်သိၣ်တၢ်သီန့ၣ် ပှဲၤဝဲဒၣ်ဒီးတၢ်စိတၢ်ကမီၤ, ဒီးတကးဒံးဘၣ် န့ဆၢၣ်သ့ၣ်တဖၣ်န့ၣ် ဒိကနၣ်ဝဲဒၣ်အကလုၢ်ကထါ, ဒီးအတၢ်အိၣ်မူပူၤန့ၣ် အလဲၤခီဖျိဘၣ်ဝဲဒၣ်မိၢ်ကီၤလံၢ်တၢ်လ့ပစီဘၣ်ဆၣ်သနာ်က့သ့ၣ် လ့ၤတက့ၢ်အတမၤတၢ်ဒဲးဘးဘၣ်, ဒီးမူထီၣ်က့ၤဝဲဒၣ်လၢတၢ်သံ, ဒီးအိၣ်ဝဲဒၣ်ဒီးတၢ်စိတၢ်ကမီၤလၢ သ့စီကွံာ်နတၢ်ဒဲးဘး ဒီးယတၢ်ဒဲးဘးအဃိ ပသ့ၣ်ညါဝဲဒၣ်ယ့ၣ်ၡူးန့ၣ်မ့ၢ်ဝဲဒၣ် ယွၤတံၢ်တံၢ်နီၢ်နီၢ်တဂၤလီၤ. ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံတဘ့ၣ်အံၤ, လၢလံာ်စီဆှံအလီၢ်လံၤတကတြူၢ်န့ၣ် ဘၣ်ဃးဒီးယ့ၣ်ၡူးအဂ့ၢ်အကျိၤ တၢ်ကွဲးပာ်ဖျါထီၣ်ဝဲဒၣ် ဒ်သိး အကအိၣ်ဖျဲၣ်တၢ်လီၢ်ဖဲဖဲလဲၣ်, ဒီးပှၤကညီသ့ၣ်တဖၣ်န့ၣ် အကသမၢက့ၤအီၤ, ဒီးအသကိးလၢအဲၣ်အီၤတဂၤန့ၣ် ကဆါအီၣ်က့ၤအီၤ, ဒီးတၢ်ကပျၢ်ထီၣ်လၢထူၣ်စုညါလီၤ, အကမူထီၣ်က့ၤ တၢ်သ့ၣ်တဖၣ်န့ၣ် တၢ်ကွဲးပာ်စၢၤလၢလံာ်စီဆှံအလီၢ်လံၤတကတြူၢ်ပူၤ လၢတၢ်ကွဲးဆိပာ်စၢၤအိၣ်ဝဲဒၣ်အခါ 300 လီၤ. ဒီးတၢ်သ့ၣ်တဖၣ်အံၤလၢပှဲၤဝဲဒၣ်ခဲလၢာ်လၢ ယ့ၣ်ၡူးအတၢ်အိၣ်မူပူၤလီၤ. အဃိန့ၣ် လၢနဂီၢ်န့ၣ် ယ့ၣ်ၡူးန့ၣ်မ့ၢ်ဝဲဒၣ်မတဂၤလဲၣ်. ပသ့ၣ်ညါယ့ၣ်ၡူးအဃိ ပဒိးန့ၢ်ဘၣ်တၢ်ဘျုးတၢ်ဖှိၣ်သ့ဝဲဒၣ်ဒ်လဲၣ်. ယ့ၣ်ၡူးတဲဝဲဒၣ်, ပှၤလၢသ့ၣ်ညါယၤ, ပှၤလၢထံၣ်ယၤန့ၣ် ဒ်န့ၣ်အထံၣ်ဘၣ်ဝဲဒၣ်ပၢ်ကစၢ်ယွၤလၢအိၣ်လၢမူခိၣ်လီၤ. ဒီပုၢ်ဝဲၢ်သ့ၣ်တဖၣ် နမ့ၢ်အဲၣ်ဒိးသ့ၣ်ညါယွၤန့ၣ် တူၢ်လိာ်ယ့ၣ်ၡူးလၢနတၢ်အိၣ်မူပူၤတက့ၢ်. ဖဲနသ့ၣ်ညါယ့ၣ်ၡူး ဒီးနကွၢ်လိကွၢ်ဒိအီၤဒီး ဖဲနတၢ်သကဲးပဝးသ့ၣ်တဖၣ်ဆီတလဲထီၣ်သးန့ၣ် နကသ့ၣ်ညါဝဲလၢနတၢ်အိၣ်မူပူၤန့ၣ် ယွၤန့ၣ်အိၣ်ဝဲဒၣ်လီၤ. ဒီးဖဲနၤဒီးယၤ ပဃုသ့ၣ်ညါယ့ၣ်ၡူးခီဖျိလၢ ပဖးဝဲဒၣ်ယွၤအကလုၢ် ယွၤအကထါဆၢကတီၢ်ခါန့ၣ် တၢ်လၢယွၤန့ၣ်လီၤဂာ်ဝဲဒၣ်ဒ်မတဂၤလဲၣ်န့ၣ် ပကသ့ၣ်ညါဝဲဒၣ်. ဒီးနတၢ်အိၣ်မူပူၤ ယတၢ်အိၣ်မူပူၤန့ၣ် ပတၢ်ပညိၣ်ဘၣ်မနုၤဃိပအိၣ်လၢဟီၣ်ခိၣ်ချၢတဖျၢၣ်အံၤလဲၣ်န့ၣ် ပကအိၣ်ဝဲဒၣ်ဒီး တၢ်ပညိၣ်လၢအဂ့ၤလၢပကအိၣ်မူလၢဟီၣ်ခိၣ်တဖျၢၣ်အံၤလီၤ. အဃိန့ၣ် ယအဲၣ်ဒိးကွဲမုာ်ဝဲဒၣ်နၤလၢ အိးထီၣ်နသးကံၢ်ပူၤ, ဒ်သိးယ့ၣ်ၡူးကဟဲဝဲနုာ်လၢနတၢ်အိၣ်မူပူၤ, ဒ်သိးနကပလၢၢ်ဘၣ်ယွၤတဂၤလၢနတၢ်အိၣ်မူပူၤတက့ၢ်. မ်ယွၤဆိၣ်ဂ့ၤဘၣ်နၤ, ဒီးပှၤလၢဒိကနၣ်တၢ်ဖိသ့ၣ်တဖၣ်အံၤကိးဂၤတက့ၢ်. ယွၤဆိၣ်ဂ့ၤ.